ဂီၤလၢအဂ့ၤ, မ်ယွၤဒီးယ့ၣ်ၡူးခရံာ်ဘျုးထူးဖှိၣ်တီၤ အတၢ်ဆိၣ်ဂ့ၤအါ ဘၣ်လၢပဝဲကိးဒံကိးနီၢ်ဂၤဒဲးတက့ၢ်န့ၣ် မ့ၢ်တၢ်အဆိကတၢၢ်, တၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. တဂီၤညါအံၤ ပကဟ့ၣ်ဂံၢ်ဘါလိာ်သကိးပသးလၢ လံာ်စီဆှံတဒ့ဖိ, ဖျါဖဲလံာ် 1 ကရံၣ်သူး အဆၢဒိၣ် 14 အဆၢဖိ 12, ဒ်န့ၣ်အသိး, သုဂဲၤလိာ်လၢသုကန့ၢ်ဘၣ်တၢ်ဟ့ၣ်ဘၣ်ဃးဒီးသးန့ၣ်သတးဒီး, ဂဲၤလိာ်အါတက့ၢ် တၢ်လၢအကမၤထီၣ်မၤထီတၢ်အိၣ်ဖှိၣ်န့ၣ်တက့ၢ်. ဒ်န့ၣ်အသိး, သုဂဲၤလိာ်လၢသုကန့ၢ်ဘၣ်တၢ်ဟ့ၣ်ဘၣ်ဃးဒီးသးန့ၣ်သတးဒီး, ဂဲၤလိာ်အါတက့ၢ် တၢ်လၢအကမၤထီၣ်မၤထီတၢ်အိၣ်ဖှိၣ်န့ၣ်တက့ၢ်. တဂီၤညါအံၤ ပကဟ့ၣ်ဂံၢ်ဘါလိာ်သကိးပသးလၢ ဟံးန့ၢ်မူဒါဂဲၤလိာ်အါထီၣ်, ဟံးန့ၢ်မူဒါဂဲၤလိာ်အါထီၣ်. ပတၢ်အိၣ်မူန့ၣ် ပမူပဒါအိၣ်လီၤ. ပမ့တမ့ၢ်တၢ်နီတမံၤနာ်က့န့ၣ် မိၢ်န့ၣ် ဘၣ်ဟံးန့ၢ်မူဒါ လၢတၢ်ဖီအီၣ်တ့ၢ်အီၤ တၢ်ကတဲာ်ကတီၤဟံၣ်ဃီ တၢ်ကွၢ်ထွဲဖိလံၤဖိဝၤ အမူအဒါအိၣ်လီၤ. ဖိ မူအဒါအိၣ်လီၤ. တဂၤလၢအလီၢ်အကျဲသနာ်ဝဲ ဝၤ အမူအဒါအိၣ်အီၤလီၤ. လၢဟံၣ်တဖျၢၣ်ဃီတဘိအပူၤန့ၣ် မူဒါအိၣ်ဝဲဒၣ်, တဂၤလၢပလီၢ်ပကျဲပသနာ်ပဝဲန့ၣ် ပမူပဒါအိၣ်ဝဲဒၣ်လီၤ. ဒီးတဘျီဘျီန့ၣ် ပမၤပမူပဒါတလၢတပှဲၤ, လၢပမၤပမူပဒါတလၢတပှဲၤဒ်န့ၣ်အဃိဒီး တၢ်အ့ၣ်လိာ်ဆိးက့အိၣ်ထီၣ်ဝဲ, တၢ်ဖုၣ်ထံၣ်ဖုၣ်ထီအိၣ်ထီၣ်ဝဲ, တၢ်ပာ်ဒ့ၣ်ပာ်ကမၣ်လိာ်သကိးသးအိၣ်ထီၣ်ဝဲတကးဘၣ် တုၤလၢတၢ်လီၤမုၢ်လီၤဖးအိၣ်ထီၣ်ဝဲဒၣ်န့ၣ်လီၤ. အဃိဒီးပကစၢ်သးဘိယ့ၣ်ၡူးခရံာ် အဝဲစံၣ်တဲၤတဲလီၤတၢ် သိၣ်က့ၤသီက့ၤတၢ် ဟဲလီၤလၢဟီၣ်ခိၣ်ချၢန့ၣ် တဲဃာ်တဲဆိဃာ်တၢ် မုၢ်ကအိၣ်ဝဲတနံၤန့ၣ် တုၤဒၣ်လဲာ်လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ကလီၤမုၢ်လီၤဖး လီၤမုၢ်ပြံပြါ, တၢ်အ့ၣ်လိာ်ဆိးက့ တၢ်မၤသံမၤဝီ သ့ၣ်တဖၣ်ကအိၣ်ထီၣ်ဝဲ လၢဟံၣ်တဖျၢၣ်ဃီတဘိအပူၤဒၣ်လဲာ်လီၤ. အဃိဒီး မုၢ်မဆါတနံၤအံၤ ပအိၣ်မူ မံစူၣ်မံခ့ မံခ့မံသပ့ၤတသ့လၢၤဘၣ်. ပဝဲခရံာ်ဖိဟံၣ်ဖိဃီဖိသ့ၣ်တဖၣ် ပဘၣ်ဒီလိာ်ဒီဘၣ်လိာ်က့ၤသကိးပသး, ဒီးတကးဘၣ် ပဝဲခရံာ်ဖိသ့ၣ်တဖၣ် ပဘၣ်ဘါထုကဖၣ်, ပဘၣ်သုးဘူးပသးလၢကစၢ်အအိၣ်ဒ်ယံာ်ဒ်အါလီၤ. မ့ၢ်အဂ့ၢ်ဒ်လဲၣ်, မုၣ်ကီၤလံၢ်တမံခ့ဘၣ်. မုၢ်မဆါတနံၤအံၤ မုၣ်ကီၤလံၢ်အဂံၢ်ဆူၣ်ဒိၣ်နီၢ်မး လၢကမၤလီၤမုၢ်လီၤဖးလီၤမုၢ်ပြံပြါတၢ်လီၤ. အခဲအံၤ ပလဲၤအိၣ်ဖှိၣ်လၢ Croatia ပၢဆှၢကမံးတံာ် လၢပကီၢ်ခၢၣ်စးအီၤ ယၤလၢသရၣ်ဘျုးဂ့ၢ်ခံဂၤ သရၣ်ဟဲဂ့ၢ် ပလဲၤအိၣ်ဖှိၣ်လၢမုၢ်ငါနံၤကတၢၢ်တဘျီ ပဘၣ်ကတိၤသကိး မုၢ်တြီၢ်ဒီးမုၢ်တြီၢ်အဂ့ၢ်, တနံၤညါအံၤ တၢ်သ့ၣ်တဖၣ်အီၤ ပတတဲလၢၤဘၣ်, ဘၣ်ဆၣ်သနာ်က့ အဝဲသ့ၣ်တဟဲလၢၤ, ဒီးတၢ်သ့ၣ်တဖၣ်န့ၣ် အိၣ်ထီၣ်အသး တၢ်လီၤမုၢ်လီၤဖးမး ပဘၣ်ယိၣ်တၢ်, ဒီးအဝဲသ့ၣ်အီၤဒီး တအဲၣ်ဒိးလၢတၢ်လီၤမုၢ်လီၤဖးကအိၣ်ထီၣ်ဘၣ်, တၢ်ဘၣ်လီၤဘၣ်စးကအိၣ်ထီၣ်က့ၤလီၤ. ဘၣ်ဆၣ်သနာ်က့ လံာ်အၢသံဒီးအးသံခံဖျၢၣ်အဃိဒီး တၢ်ဖုၣ်ထံၣ်ဖုၣ်ထီအိၣ်ထီၣ်ဝဲ တုၤလၢခဲအံၤတဘၣ်လီၤဘၣ်စးဒံးဘၣ်. ဒီးပမ့ၢ်ကနၣ်က့ၤလၢ ပနီၢ်ခိတပၤစ့ၢ်ကီး တဖုဘၣ်တဖု တဖုဘၣ်တဖု တၢ်လီၤမုၢ်လီၤဖးသ့ၣ်တဖၣ်အိၣ်ထီၣ်ဝဲ, တၢ်အ့ၣ်လိာ်ဆိးက့ တၢ်ဖုၣ်ထံၣ်ဖုၣ်ထီအိၣ်ထီၣ်ဝဲ, ဒီးတဂၤဒီးတဂၤအဲၣ်ဒိးဟံးန့ၢ်တၢ်စိတၢ်ကမီၤဧါ, မ့တမ့ၢ်တဂၤဒီးတဂၤန့ၣ် ပကတဲဒ်လဲၣ် တၢ်ဆီၣ်လီၤသးတအိၣ်ဘၣ်အဃိဒီး တၢ်မၤအသးဒ်န့ၣ်န့ၣ်လီၤ. ဒီးတဂီၤညါအံၤ ပကမၤလိတၢ်ဂ့ၢ်တၢတဘီန့ၣ် ဟံးန့ၢ်မူဒါဂဲၤလိာ်အါထီၣ်လၢဟံၣ်ဖိဃီဖိအဂီၢ်, ဟံးန့ၢ်မူဒါဂဲၤလိာ်အါထီၣ်လၢဟံၣ်ဖိဃီဖိအဂီၢ်, စီၤယိၤသး အဝဲ ပာ်အဲၣ်တီဒုးပာ်အဲၣ်တီနီၢ်မၤရံလီၤ. ဘၣ်ဆၣ်သနာ်က့န့ၣ် တထီဘိဝဲဘၣ်. ဘၣ်ဆၣ်မုၢ်တနံၤလၢနၢ်ဟူဝဲ နီၢ်မၤရံအိၣ်ထီၣ်ဒီးအဟုးအသးန့ၣ် သးကပာ်တ့ၢ်အကစုဒုလီၤ. ဘၣ်ဆၣ်သနာ်က့ ပှၤလၢအဟဲတဲဘၣ်အီၤန့ၣ် မူခိၣ်ကလူး ဘၣ်ယိၣ်တၢ်တဂ့ၤ, နဟံးန့ၢ်နမါနီၢ်မၤရံန့ၣ် ဘၣ်ယိၣ်တၢ်တဂ့ၤ. လီၤဒီးအဝဲတုၤလၢပှၤတဲနၢ်ပၢၢ်အဝံၤလံန့ၣ် အဝဲဟံးန့ၢ်မူဒါလၢလၢပှဲၤပှဲၤလီၤ. ဟံးန့ၢ်မူဒါလၢလၢပှဲၤပှဲၤလၢနီၢ်မၤရံအဂီၢ်လီၤ. အဃိဒီးတဘျီတဘျီပကဘၣ်ဟံးန့ၢ်မူဒါ တုၤလၢတၢ်ဖုၣ်ထံၣ်ဖုၣ်ထီအိၣ် တၢ်နၢ်ပၢၢ်လိာ်သကိးပသးတအိၣ်ဒ်န့ၣ်အဆၢကတီၢ်န့ၣ် ပသးလၢာ်ကွံာ်ဝဲ, ပပျံၤ ပှၤတၢ်လၢပခိၣ်ပဃၢၤသ့ၣ်တဖၣ် အတၢ်ဆီၣ်သဘံၣ် ဆီၣ်ဘံၣ်ဆီၣ်ဘၢပှၤအဃိဒီး ပပျံၤတၢ်ဒ်န့ၣ်အဃိန့ၣ် ပတအဲၣ်ဒိးဟံးန့ၢ်မူဒါအိၣ်ဝဲဒၣ်. ပဝဲဟံၣ်ဖိဃီဖိတဒူၣ်ဘၣ်တဒူၣ် ပထံၣ်ဘၣ်ပၢ်တနီၤနီၤ မုၢ်မဆါတနံၤ ပဝဲပှၤကညီဖိသ့ၣ်တဖၣ်န့ၣ် အါတက့ၢ်လၢပဝဲပၢ်သ့ၣ်တဖၣ် တၢ်ဟံးန့ၢ်မူဒါစှၤဒိၣ်နီၢ်မး ဒီးအိၣ်ဒၣ်ထဲအီမူၤအီဘှီအသး လီၤဒီးမူဒါလၢကဘၣ်ဟံးန့ၢ်လၢဖိလံၤအဂီၢ်န့ၣ် မ့ၢ်တၢ်လၢအစံးလီၤစှၤလီၤဝဲတနီၤမ့ၢ်နီၤ တမ့ၢ်အီၤခဲလၢာ်ဘၣ်. မၤကလၢယက့ၤ မၤကလဲၤအိၣ်တဘျီ လဲၤဆူယီၢ်ခံတၢ်မၢလီၤ ဒီးဟီၣ်လာ်ပသ့တဘီန့ၣ် ဟံၣ်ဟါမၢ်ဝဲဒၣ်လွံၢ်ဖျၢၣ်, အန့ၣ်တဖျၢၣ်အံၤန့ၣ် ဒ့ခံဒီးဃီဒီးအိၣ်ဝဲတသ့လၢၤဘၣ်. ဟံၣ်လွံၢ်ဖျၢၣ်န့ၣ် တၢ်မနုၤမးတအိၣ်တ့ၢ်လၢၤ, တၢ်သပၢၢ်သဘုၣ်လီၤခီ ယလဲၤကွၢ်န့ၣ် လီၤကမၢကမၣ်ပသ့လီၤ. လၢာ်ဒၣ်န့ၣ်အိၣ်ဖဲလဲၣ်တဲတဘၣ် ဟဲလီၤတဘီန့ၣ် စုဖူၣ်န့ၣ် ဟံၣ်ဒီတဖျၢၣ်န့ၣ် ဟါမၢ်လီၤ. ဒီးနကခီထီၣ်ဂ့ၤတၢ်ရဲၣ်န့ၣ် နဘၣ်မၤလၢ Bible မးလီၤ. နလဲၤဖျါထူထီၣ်ဒ်ဒၣ် လီၤဘၢမးလူၤတယၣ်မးတကးန့ၣ် ယကွၢ်ကွၢ်ယဖုးဘၣ်ယသး, ဒီးအညါတဂၤတဲဒၣ်သရၣ်ဧၢ, မ့ၢ်လၢကစၢ်ယွၤအဘျုးအဖှိၣ်လီၤ. မ့မ့ၢ်ဘၣ်ဖီမုၢ်နၤခီဒ်နဟဲန့ၣ်တထံၣ်ယၤလၢၤဘၣ်. ဒီးယလဲၤဖဲန့ၣ် ဂ့ၤဘါဘျီဒီး ပတိစၢၤမၤစၢၤအီၤ, သရၣ်ဒိၣ်ရံဆး ဒီးယၤခံဂၤပလဲၤ ဒီးပကဟ့ၣ်အီၤဒၣ်ပတၢ်တအိၣ်တၢ်နီတမံၤ, ပအါထၢန့ၢ်အီၤတၢ်မၤဘူၣ်ဖိတဆံးတက့ၢ်လီၤဒီး ပလဲၤဟ့ၣ်မၤစၢၤအီၤ, လီၤဒီးပလဲၤဟ့ၣ်ဂံၢ်ဟ့ၣ်ဘါ, ဒီးဖဲန့ၣ်န့ၣ် နဲၣ်ရွဲၣ်တဂၤ, တၢ်မၢလီၤအနဲၣ်ရွဲၣ်တဂၤန့ၣ် အဖိအိၣ်ဃိးဂၤ, အဖိအိၣ်ဃိးဂၤလီၤ တဲဒၣ်သရၣ်ဧၢ, တနံၤညါအံၤဒုး ဃံးစ့ၢ်ဒိၣ်မးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအိးထီၣ်န့ၢ်သးတၢ်ဆိၣ်ဂ့ၤအကျဲ သုးတဖုလၢအအိၣ်လၢ အန့ၣ်န့ၣ် က့ၤလီၤ, က့ၤလီၤလီၤဒီး ဘၣ်တ့ၢ်တၢ်ခဲလၢာ်လီၤ, ပှၤလဲၤတဘူၣ်, ပှၤဒိးဃာ်တၢ်, အလဲၤဖျါကျဲ, သးဖျါကျဲ, သးလဲၤမၤန့ၢ်အီၤဃုသးဃိးတၢ်, သးလဲၤက့ၤဝံၤလီၤပယီၤဃုသး, အိၣ်လီၤသးဃုကမုာ်ကမီၤတၢ်ဘျီန့ၣ် တဲဒၣ် လဲၤတုၤလၢတၢ်ဟးလီၤအပူၤ, ကျိသၣ်လၢပှၤခးအီၤတပိာ်, လဲၤ, သးအီၣ်မီၢ်ထူလီၤ သးခွဲခွဲ, န့ၢ်အီၤအဖျၢၣ် 20, တဖျၢၣ်သးကဆးဘၣ်အီၤယဲၢ်ကလး, သရၣ်ဧၢ, မ့တမ့ၢ်အီၤသး ဟံၣ်ဖိဃီဖိန့ၣ် ကအီၣ်ဘၣ်မ့ၤန့ၣ် ကီလီၤ. ယကွၢ်တဘျီန့ၣ် ယသးကတံာ်သ့လီၤ. ပၢ်နီၤ, ပၢ်မူဒါ, ဘၣ်ယိၣ်လၢအဖိအဂီၢ်, ကျဲးစၢးဝဲ လၢတၢ်အ့ၣ်အပူၤနီၤ. အဝဲန့ၣ်တၢ်အ့ၣ်အပူၤ, တၢ်အ့ၣ်တမ့ၢ်လၢ အိၣ်တနံၤဒီးလီၤဃာ်ဒံးဘၣ်, ပှၤက့ၤသီသီလီၤ. ဘၣ်ခိးဃာ်ဝဲ, ဘၣ်ဃုအီၣ်ဃာ်အီၤ, ဘၣ်လုၢ်အီၣ်ဖိ, ဘၣ်ဟံးန့ၢ်မူဒါန့ၣ် ကီကီခဲခဲ. ယကွၢ်အီၤ ပၢ်မူဒါ, နမ့ၢ်ပၢ်တဂၤလၢ နမူနဒါလၢပှဲၤကစီဒီ, အဝဲမ့ၢ်ပှၤတဂၤလၢအဟ့ၣ်လီၤအသး, ဖဲပလဲၤဘှီန့ၣ် ကၠိဘါယွၤအဆၢကတီၢ်န့ၣ် အဝဲဟ့ၣ်လီၤအသး ဘူသ့ၣ်, အစဲးန့ၣ် အဆ့စီအိၣ်တဖျၢၣ်န့ၣ် ဘှီဘှီဝံၤအီၤဘူၣ်, အတၢ်ဟးဂီၤခဲအံၤခဲအံၤ ဟ့ၣ်လီၤအသး, သ့ၣ်တလၢယလဲၤတဲအီၤ, နဲၣ်ရွဲၣ်မၤတဘီ, ဘူသ့ၣ်, သ့ၣ်တလၢဘၣ်, အဝဲဟ့ၣ်လီၤအသး, ကျဲးစၢးဝဲ. အဃိဒီး ယထံၣ်ဘၣ်လၢအဝဲအမူဒါ, မူဒါ လၢတၢ်မၢလီၤအပူၤမ့ၢ်ဂ့ၤ, ဒူသဝီအဂီၢ်မ့ၢ်ဂ့ၤ, လၢအဟံၣ်ဖိဃီဖိအဂီၢ်န့ၣ် အဝဲဟံးန့ၢ်မူဒါ မၤလၢလၢပှဲၤပှဲၤန့ၣ်လီၤ. ခံဘီတဘီ, ဟံးန့ၢ်မူဒါဂဲၤလိာ်အါထီၣ်လၢတၢ်အိၣ်ဖှိၣ်အဂီၢ်. လံာ်လီၣ်ဖျါအဆၢဒိၣ် 3 အဆၢဖိ 14, ဒီးကွဲးန့ၢ်လီၤဒံၣ်ကံတၢ်အိၣ်ဖှိၣ် နခုၣ်အီၤနတခုၣ်, နကိၢ်အီၤနတကိၢ်, မ့ၢ်နလၢာ်ဒီးယကဘိၣ်ထီၣ်နၤလီၤ. ပအိၣ်မူလၢတၢ်အိၣ်ဖှိၣ်အပူၤနာ်က့န့ၣ်, တၢ်အိၣ်ဖှိၣ်ဖိတနီၤနီၤ ပှၤအီၣ်ဘူၣ်မၤဟဲက့ၤအီၣ်ဘူၣ်တဘျီလီၤ. တၢ်အိၣ်ဖှိၣ်ဖိတနီၤနီၤန့ၣ် တလါမးလဲၤဘါယွၤတဘျီလီၤ. တၢ်အိၣ်ဖှိၣ်တနီၤနီၤန့ၣ် ခရံာ်အိၣ်ဖျဲၣ်မၤဟဲက့ၤတဘျီ. ကဘၣ်ဟံးန့ၢ်မူဒါလၢတၢ်ဖံးသကိးမၤသကိးတၢ်လၢတၢ်အိၣ်ဖှိၣ်အပူၤတအိၣ်. အဃိဒီး တၢ်သ့ၣ်တဖၣ်အံၤ လၢတၢ်အိၣ်ဖှိၣ် တၢ်ဒိၣ်ထီၣ်လဲၤထီၣ်န့ၣ် ဆံးလီၤစှၤလီၤဝဲအိၣ်ဝဲဒၣ်န့ၣ်လီၤ. အဃိဒီးလၢပမ့ၢ်တၢ်အိၣ်ဖှိၣ်ဖိလံၤတဂၤလံန့ၣ်, တုၤမ့ၢ်ပစူၢ်က့ၤနာ်က့ၤကစၢ်ခရံာ်လံန့ၣ် ပမ့ၢ်တၢ်အိၣ်ဖှိၣ်ဖိလံၤတဂၤ. အဃိဒီး မူဒါလၢအလီၤဘၣ်ပှၤ, ဖဲပလဲၤတပူၤလၢ်လၢ်ဂ့ၤ တၢ်အိၣ်ဖှိၣ်တဖုဂ့ၤတဖုဂ့ၤန့ၣ်, ကစၢ်ယွၤမ့ၢ်သူပှၤန့ၣ် ပဘၣ်ဟံးန့ၢ်မူဒါလၢလၢပှဲၤပှဲၤ. အဃိဒီး တၢ်အိၣ်ဖှိၣ်ဖိတနီၤနီၤဒုဒီး မ့ၢ်တၢ်လၢတနၢ်ပၢၢ်ဒံးဧါ, မ့တမ့ၢ်ဧါဒီး သးတစဲးဧါ. ယပၢ်တချုးသံအခါန့ၣ် ပကွဲဘါယွၤ အိၣ်ဒီးတၢ်စံးဘျုးစံးဖှိၣ်ဒီး အဝဲဂဲၤဆၢထၢၣ်ပာ်ဖျါထီၣ်တၢ်ထုကဖၣ်အဂ့ၢ်တဲဒၣ်, ယဖိဒုအိၣ်သၢဂၤလီၤ. ဘၣ်ဆၣ်အခံဂၤန့ၣ် ယပုၢ်ဒ့မုၣ်တဂၤ ယဝဲၢ်တဂၤတဲဒၣ်, အခံဂၤန့ၣ် မ့မ့ၢ်တၢ်ဘူၣ်တၢ်ဘါန့ၣ် ကတွဲတလိုက်ဘၣ်. ယပၢ်ဝဲ မ့ၢ်တဲဒၣ် ယပုၢ်ဒီးယဝဲၢ်ခံဂၤ. အဃိဒီးပတၢ်အိၣ်မူ ပအိၣ်လၢတၢ်အိၣ်ဖှိၣ်ပူၤ တနီၤနီၤပကတွဲတလိုက် မၤက တုၤလၢတၢ်လီၤမုၢ်ပြံပြါလံ ကၠိအိၣ်တသ့လၢၤဘၣ် ဖဲန့ၣ်တဘျီဒီး ယကွၢ်က့ၤ လီၤဒီးလၢပတၢ်အိၣ်ဖှိၣ်ပူၤန့ၣ် ဖိသၣ်အိၣ်အီၤဆံဆဲၣ်ဂၤဖိ, ကဲ မ့မ့ၢ်ဒ်န့ၣ် ပဆီဟူလီၤသကိးပသး ပကဒုးအိၣ်ထီၣ်ကၠိဧါ, တီၢ်ဘျီဒု တီၢ်ဘျီဖိသၣ်ဒုအိၣ်အီၤတဂၤခံဂၤစ့ၢ်ဒီးတသ့ဧါ. ဒီးအဃိဒီးပကမၤဒ်သိး ကွဲးသ့ဖးသ့, ကွဲးသ့ဖးသ့ဒီးဝံၤလီၤ. ဒီးပဒုးအိၣ်ထီၣ်ကၠိတဖျၢၣ် ပအိၣ်ဖှိၣ်သကိးကမံးတံာ်ဖိ ယဲၢ်ဂၤ ဒီးကၠိဖိမိၢ်ပၢ်သ့ၣ်တဖၣ်, ဒီးဖဲန့ၣ်န့ၣ် ပစးထီၣ်ကၠိအနံၤဒီး ပယီၤရၢန့ၣ်ဟဲပသ့အါဂီၢ်လီၤ, ဟဲပာ်ပသ့အဖိ, ဒီးတုၤလၢပှၤအိၣ်ဝဲဒၣ် 97 ဂၤ, ဘူးကပှဲၤအီၤ 100, 90 ဘျဲၣ်ဒီး, ဃိတဘျီဒီး အဝဲသ့ၣ်ဟဲဘျီ ယတဲအီၤတမ့ၢ်ဘၣ်, အဝဲပကၠိန့ၣ် ပတသိၣ်လိအီၤလၢတီၤဘၣ်, မ့ၢ်ဒၣ်လီၤ ပတၢ်အိၣ်ဖှိၣ်ပဒုးအိၣ်ထီၣ် ယ့တၢ်ဖးတၢ် ယၤဒီးစံးဧါ တမ့ၢ်ဘၣ်, ပကၠိအံၤ ပထၢအီၤတလါန့ၣ် 100,000 နီၤ လါစ့က့, ယၤဒီးစံးဧါ, တမ့ၢ်ပဝဲန့ၣ်ပှၤခရံာ်ဖိ, ပတချုးစးထီၣ်တၢ်မၤလိန့ၣ် ပဘူၣ်တၢ်ဘါတၢ်, ပအိၣ်ဒီးတၢ်ဘူၣ်တၢ်ဘါခဲကဲ သုကတဲအီၤလၢ သုဝဲန့ၣ် ဖိဒၣ်ပၢ်သးပဝဲခရံာ်ယၤခဲန့ၣ်, ဟါ, တၢ်နဘါန့ၢ်အတၢ်လီၤန့ၣ်လီၤ ဆရာ ယၤဒီး, ခဲလၢာ်ယၤဒီးဘျီ ယဂ့ၢ်လိာ်အီၤတန့ၢ်, ယဂ့ၢ်လိာ်အီၤတန့ၢ်လီၤ, ကဲ မ့မ့ၢ်ဒ်န့ၣ်ဒီး တၢ်ခွဲးတၢ်ယာ်လီၤ. ဒီးပမၤဘၣ် 3 လါ, 3 လါန့ၣ် ပျီၢ်တဝါလီၤ. ဒီးယဘၣ်ယိၣ်လၢယဖိယလံၤန့ၣ် အသးကဆှီန့ၣ် အနံၤတဝီန့ၣ် ယလဲၤဃ့ၢ်, ယလဲၤဟံးန့ၢ်တၢ်ဆၢကတီၢ်ဘျီဒီး ယသိၣ်လိန့ၢ်ဖိသၣ်ဖိ လၢ supply ဖိတဘိဖိ, ဒီးယသးဝံၣ်န့ၢ်တၢ် ယရူးန့ၢ်အီၤလံာ်စီဆှံ, အိ ပယီၤဖိရၢန့ၣ် သးဝံၣ်တၢ်ရူးလံာ်စီဆှံပျီၢ်ဒိၣ်နီၤဘၣ်, ယသးခုဘၣ်ယၤ ဒီး 3 လါတုၤလၢလါအီကူးဒီး ဖဲန့ၣ်ပှၤဘၣ်တဲအီၤဒၣ် ဘၣ်ဟးထီၣ်ခဲလၢာ်လီၤ, သဝီပူၤဘၣ်ဟးထီၣ်ခဲလၢာ်လီၤ. ဒီးပှၤဘၣ်ဟးထီၣ်ခဲလၢာ် ပစူၢ်ပတ့ၢ် မၤတဘၣ်, ဟးထီၣ်တုၤလၢစံၣ်ခိၣ်ပျီပူၤလီၤဒီး ဘၣ်မၤဒ်လဲၣ်. ကဲ, ဆီဟူလိာ်သကိးပသး, ပဘှီထီၣ်ဝးတဖျၢၣ်, ဘှီထီၣ်သကိး, ယဲယဝးဒိၣ်အပီၢ်န့ၣ်, ကီၢ်ထီၣ်လံာ်ယကျီဝးဒိၣ်, တဲဘှီ, ဘှီထီၣ်ကၠိဘါယွၤ, ဘျီဒီးပဒုးအိၣ်ထီၣ်ကၠိလီၤ. အကဲပကၠိဖိအိၣ် 32 ဂၤ, 32 ဂၤလီၤဒီး ဖိဒံဖိသၣ်မိၢ်ကၠိဖိမိၢ်ပၢ်န့ၣ် လီၤပြံပြါ ဟ့ၣ်ဘူးလဲတန့ၢ်, ဘူးလဲတန့ၢ်အီၤဃုကျဲ လီၤဒီးသရၣ်ဒိၣ်လၢာ်ထူလၢပကိတကူာ်န့ၣ် အဝဲဃုစၢၤယၤ, မၤစၢၤယၤ, ဆီၣ်ထွဲစၢၤယၤ, လီၤ စံာ်ဖိသကိးဖိ အအိၣ်လၢကီၢ်ချၢန့ၣ် တိစၢၤမၤစၢၤ, မၤစၢၤယၤ, အဃိဒီးအခဲအံၤ ယဒုးအီၣ်ဘၣ်အဟးယၤ တလါန့ၣ်ခံဘျီ, တလါန့ၣ်ခံဘျီ လၢအဝဲသ့ၣ်အတၢ်ဆီၣ်ထွဲယၤအဃိ, အဃိဒီး ပအိၣ်တပူၤဂ့ၤတပူၤဂ့ၤလီၤ. မူဒါအိၣ်လီၤ လၢပစုပူၤန့ၣ် ပဘၣ်ဂဲၤလိာ်လီၤ. အခဲအံၤန့ၣ် ပဝဲတနီၤနီၤန့ၣ် ပအိၣ်တသံပိာ်ကလာ်, လီၤဂာ်ဒ်တၢ်တဘၣ်ဃးပှၤအသိးဒီး ပအိၣ်ဒၣ်ပတၢ်ဒ်ဒီး ပတၢ်အိၣ်ဖှိၣ်ဒိၣ်ထီၣ်ကသ့ဒ်လဲၣ်. အဃိဒီးအဝဲအံၤအလီၢ်အိၣ်လၢပဘၣ်ပာ်သူၣ်ပာ်သးန့ၣ်လီၤ. သၢဘီတဘီ, ဟံးန့ၢ်မူဒါဂဲၤလိာ်အါထီၣ်လၢတၢ်မၤဂ့ၤတၢ်အဂီၢ်, တၢ်မၤဂ့ၤတၢ်အဂီၢ်, ပမၤတၢ်ဂ့ၤနာ်က့န့ၣ် ကီကတၢၢ်လီၤ. အဃိဒီး စီၤပီလူးအဝဲတဲဆိပာ်စၢၤဝဲလီၤ. ပမၤတၢ်ဂ့ၤန့ၣ် ပလီၤဘှံးလီၤ. အဃိဒီးအဝဲတဲဒၣ် မၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. ပမၤန့ၣ် ပကလီၤဘှံးသပှၢ်ကတၢၢ် သ့ၣ်ညါလီၤန့ၣ် အဝဲသ့ၣ်ညါဝဲအဃိန့ၣ် အဝဲတဲဆိဝဲဒၣ် မ်ပသုတလီၤဘှံးလီၤတီၤတဂ့ၤ. ပမ့ၢ်တလီၤဘှံးဘၣ်ဒီး အမုၢ်အလါမ့ၢ်ဘၣ်န့ၣ် ပကကူးဘၣ်တၢ်လီၤ. ဖဲယရံၣ်ဃိၤအကျဲန့ၣ် တမျၢ်တဂၤ, ပှၤတဂၤန့ၣ် တမျၢ်ဒိၣ်, ဒီးဖဲန့ၣ်န့ၣ် ပှၤလၢအမၤစၢၤအီၤပှၤၡၤမရံလီၤ. ဒီးကစၢ်ခရံာ်အီၤန့ၣ် အဲၣ်ဒိးဟ့ၣ်ဝဲဒၣ်တၢ်မၤလိ, အဲၣ်ဒိးသိၣ်လိဝဲဒၣ်, အဲၣ်ဒိးတဲဘၣ်ဝဲဒၣ်အခ့အပှၤအပျဲၢ်သ့ၣ်တဖၣ်. အဃိဒီးတဲဒၣ် ပှၤသၢဂၤလၢနထံၣ်အီၤ လၢယတဲနၤအံၤ, ပှၤသၢဂၤအံၤန့ၣ် အကဲထီၣ်တၢ်ဘျုးတၢ်ဖှိၣ်, အကဲထီၣ်တၢ်မၤစၢၤလၢ ပှၤလၢတမျၢ်ဒိၣ်အီၤတဂၤန့ၣ် ဖဲလဲၣ်ဂၤလဲၣ်. အပျဲၢ်လၢတဲဒၣ် ၡၤမရံလီၤ. မ့မ့ၢ်ဒ်န့ၣ်ဒီး လဲၤမၤနဲဒ်န့ၣ်အသိးတက့ၢ်. အဃိဒီး ပဘၣ်မၤဂ့ၤတၢ်, ပဘၣ်မၤဂ့ၤတၢ်လၢမုၢ်မဆါတနံၤန့ၣ် ကစၢ်ခရံာ်သိၣ်လိပှၤ, ဒီးစီၤပီလူးစ့ၢ်ကီးသိၣ်လိပှၤ. အဃိဒီး မုၢ်မဆါတနံၤအံၤ တၢ်ကီတၢ်ခဲအိၣ်ဝဲဒၣ်အါအါဂီၢ်ဂီၢ်လီၤ. အခဲအံၤ ပအိၣ်ဘၣ်လၢပှၢ်ကျါလီၤ. ပအိၣ်လၢစံာ်ပျီပူၤလီၤ. ဒီးတၢ်ယကွၢ်က့ၤ ဟံၣ်ဖိဃီဖိ အိၣ်ဝဲဒၣ် လၢညါအိၣ် 12 ဒူၣ်, အခဲအံၤဒ်ကအိၣ် 107 ဒူၣ်, ယကွၢ် ဘၣ်မၤလၢဂီၤအီၣ်လၢဟါန့ၣ် ကီကီခဲခဲလီၤ. ဒီးတုၤဒၣ်လဲာ်လၢန့ၣ် အိၣ်ဘှံးနံၤဒီးမးန့ၣ် ကဘါယွၤအဂီၢ်န့ၣ် တၢ်မၤဘူၣ်တအိၣ်, တၢ်ကီတၢ်ခဲ ဘျီဒီးယဃုကျဲ, ယဃုကျဲဘျီဒီး ယဘၣ်လဲၤဟ့ၣ်ခူသူၣ်လီၤ. ယဘၣ်ဟ့ၣ်ခူသူၣ်, ယဘၣ်ဟ့ၣ်လၢပှၤဂၤလၢကနၢ်ဟူ, ဘၣ်မနုၤလဲၣ်န့ၣ် လၢအန့ၣ်တဘျီန့ၣ် ပှၤဟဲဃုအ့ၣ်လီၤယၤတဂၤ, သရၣ်ဖျိမုၢ်ဧၢ ဟ့ၣ်ဝဲဒၣ်ပှၤန့ၣ်တဂၤ, ယၤတဟ့ၣ်ဆိကမိၣ်ယၤသထ့ဧါ. အဃိန့ၣ် ယဲယဟးဟ့ၣ်ပှၤန့ၣ် တၢ်ယဃုတၢ်မၤဘူၣ်တမ့ၢ်န့ၢ်အါအါဘၣ်မး, န့ၢ်အီၤဖဲအဘၣ်စီ ယလဲၤဟ့ၣ်အီၤတဂၤ, တစဲးတဂၤတစဲးန့ၣ် ယဟ့ၣ်ခူသူၣ်, ယဟ့ၣ်ကစုဒုဖိ, ဒီးတဘျီဘျီယဃုတၢ်မၤဘူၣ်န့ၣ် မ့ၢ်တန့ၢ်အါအါဘျီဒီး ယပှ့ၤတၢ်ဘျီဒီး ယဟးဟ့ၣ်အီၤလၢ အဆိကမိၣ်ဖိတဘူၣ်ဧါ, န့ၣ် သိဖိတဘူၣ်ဧါ, ဒ်န့ၣ်ဒၣ်, လၢ်ဖးဃ့ဖိတဘူၣ်ဧါ, ယလဲၤမၤဒ်န့ၣ် ဒီး ပှၤန့ၣ်တဂၤန့ၣ် ဟဲဃုအ့ၣ်လီၤယၤလီၤဒီး ယတဲအီၤ, နနွါအိၣ်, နလ့ၣ်အိၣ်, နစံၣ်လီၤအီၤ နမိၢ်ဟ့ၣ်နၤ, နကၢၢ်သံန့ၣ် နမၤအီၤနဆါမးတန့ၢ်, အခဲယဟ့ၣ်ဒၣ်ပှၤလၢအစံးကတၢၢ်ခီၣ်လၢာ်, ပှၤလၢအတၢ်မနုၤမးတအိၣ်သ့ၣ်တဖၣ်, ပှၤဘီၣ်ဆါအီၣ်ဘီၣ်, ပှၤဘ့ဆါအီၣ်တၢ်ဒီး, ကမၤအီၤ အခဲအံၤတၢ်ပှ့ၤတၢ်ကလံၤဒိၣ်အဃိန့ၣ် အဃိဒီးတဘျီဘျီန့ၣ် ပမၤတၢ်ဂ့ၤ, ပမၤတၢ်ဂ့ၤန့ၣ် တၢ်အၢအိၣ်ဘူးပှၤ. လံာ်ဧ့ၤဘြံၤ 13:16, ဘၣ်ဆၣ်ဒီးတၢ်မၤဂ့ၤတၢ်, ဒီးတၢ်ဟ့ၣ်ညီတၢ်န့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ်န့ၣ် ဘၣ်ယွၤအသးလီၤ. တၢ်လုၢ်ဒ်န့ၣ်ဘၣ်ယွၤအသး. အန့ၣ်တနံၤ တၢ်ပိာ်မုၣ်တဂၤန့ၣ် လဲၤတခွဲအီၤညါ, လဲၤခွဲညါလီၤဒီး အဝဲအညၣ်မ့ၢ်န့ၢ်အီၤဒီး တၢ်ဖဲန့ၣ်ဒၣ်စ့မးတအိၣ်န့ၣ် နကဟးဆါအီၤဒီး ပှၤဃုအီၣ်တၢ်လၢစံာ်ခိၣ်ပျီလီၤဒီး လဲၤဟ့ၣ်ဝဲ ပှၤလၢအကြၢးဟ့ၣ်ဝဲလီၤဒီး အတၢ်ဟ့ၣ်အီၤဃုသးဖိ, ဒ်န့ၣ်စ့ၢ် လီၤဒီးတၢ်တဂီၤန့ၣ် ယဟ့ၣ်အီၤ, ယကွၢ်လီၤ ယဟ့ၣ်အီၤ တမ့ၢ်တၢ်အါအါဂီၢ်ဘၣ်, စ့ဖိ 3000 န့ၣ် တဲအ့ၣ် သရၣ်ဧၢ, နမၤတၢ်အါနၤလဲၣ်. ယတဲတမ့ၢ်ဘၣ်, အဝဲအံၤ မ့ၢ်ဒၣ်လီၤလၢ ပဒီပုၢ်ဝဲၢ်လၢ န့ၣ် ယဃုန့ၣ် လၢအိၣ်လၢကီၢ်ချၢတဂၤန့ၣ် ဆှၢလီၤတိၢ်မၤဘူၣ်လၢ ယကမၤစၢၤဘၣ်ပှၤကီပှၤခဲဒ်န့ၣ်အဂီၢ်လီၤ. တဲအံၤအံၤ, 3000 ညါန့ၣ် ဆိအတၢ်ဂီၤ တၢ်မၤန့ဆါန့ၣ် ဒီတနံၤမးန့ၣ် အခဲအံၤ 1000, အဃိဒီးအဝဲဆိအတၢ်အါအါဂီၢ် ဘၣ်ဆၣ်သနာ်က့ တမ့ၢ်တၢ်နီတမံၤလၢအဂီၢ်, အဃိဒီး အဝဲသ့ၣ်သးခုဘၣ်ဝဲမ့ၢ်နီၤ, သးခုဘၣ်ဝဲ, ဒီးလၢကဘၣ် အခီပညီန့ၣ် တၢ်ဂ့ၢ်ကီခဲအဂီၢ်န့ၣ် တသီခံသီအတီၢ်ပူၤဒီး အဝဲဖြေရှင်းဝဲသ့မ့ၢ်နီၤ, ဒ်န့ၣ် အဃိဒီး ပဘၣ်မၤဂ့ၤတၢ်န့ၣ် ပဘၣ်ဃုကျဲ, ဒီးပဘၣ်ဆိကမိၣ်အီၤ ပဘၣ်မၤသကိးလီၤ. လၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢပတၢ်မၢလီၤပူၤမ့ၢ်ဂ့ၤ, လၢပထံပကီၢ်ပူၤမ့ၢ်ဂ့ၤ, အခဲအံၤ ယထံၣ်ဘၣ်လၢ သုအိၣ်ဖဲအံၤန့ၣ် သုဘၣ်မၤဂ့ၤတၢ်အါဒိၣ်မး, ထံဒိၣ်မးကန့ၣ် ယဆဲးကျၢ ယမါအဝဲတဲလီၤဝဲ တၢ်ဂ့ၢ်ကီခဲအိၣ်ဒ်ဒ်, အသရၣ်ဒိၣ်နာ်က့ဘၣ်ဃ့ၢ်, ထံဒိၣ် သုဘၣ်မၤဂ့ၤတၢ်, သုဘၣ်မၤဘျုးတၢ်, သုဘၣ်မၤစၢၤတၢ် အိၣ်ဝဲဒၣ်. အဃိဒီးပဘၣ်မၤဂ့ၤတၢ်လၢန့ၣ် ပဘၣ်ဃုကျဲ, ပဘၣ်ကူၣ်ထီၣ်ဖးလီၤ, ဒီးပဘၣ်တိဖျိ, ပဘၣ်မၤသကိးလီၤ. မၤကပလဲၤအိၣ်ဖှိၣ် လဲၤအိၣ်ဖှိၣ်လီၤသရၣ်လၢကီၢ်ပယီၤထးခီတဂၤန့ၣ်, သရၣ်ဒိၣ်တဂၤန့ၣ် ကီၢ်ဒဲးရဲၣ်လီၤ. အဝဲတဲဒၣ် ထံဒိၣ်လၢကီၢ်တီပူၤကိးလီၤသးဟဲ ဖဲအံၤဘီန့ၣ် ဘၣ်မၤစၢၤတၢ်, အခဲအံၤန့ၣ် သးအိၣ် သးကတဲာ်ကတီၤသး ချံလွံၢ်ဆိလံ. ယဆိကမိၣ်လၢယသးနဆိကမိၣ်ထံကဒိၣ်ခဲအံၤခဲအံၤ, နလဲၤအိၣ်ကတဲာ်ကတီၤနသး, နချံဂၤနဘၣ်ပာ်တၢ်ဒ်န့ၣ်လီၤ. ကစၢ်ယွၤတမၤနၤ, မၤတဘျီတမျိုးလီၤ. အဃိဒီး ပဘၣ်ဆိကမိၣ် ပဘၣ်ဃ့တၢ်ဟ့ၣ်ကူၣ်လၢကစၢ်ယွၤ, ဒီးယသးကတဲတၢ်, ပှၤတဲတၢ် တၢ်ဆၢကတီၢ်တအိၣ်လီၤဒီး ယတတဲ, ယမ့ၢ်တဲဖဲအီၤန့ၣ် ကကဲထီၣ်တၢ်မၤတံာ်တာ်, ကစၢ်ယွၤမၤတၢ်န့ၣ် ပမၤ ပတနၢ်ပၢၢ်, ဖုမၤကူးတချုးသံဧါ တဲဒၣ်တၢ်လၢကစၢ်ယွၤန့ၣ် နမၤဒီးအကျိာ်တဘၣ်တဲ, COVID-19 ဟးတဘီဃီန့ၣ် oxygen ဘူးလိၤလီၤ, ပှၤပှ့ၤပသ့ oxygen ဘူးလၢန့ၣ် အခဲအံၤဘျီကဲထီၣ်တၢ်ကလီ, ပာ်တဖျၢၣ်တဖျၢၣ်ဒ်ပှၤတသူ, ထံဒိၣ်ဝံၤမး ခဲအံၤပှ့ၤဒီးချံလီၤ, ကတဲာ်ကတီၤသးချံ, နဆိကမိၣ်ထံကဒိၣ်နၤခဲအံၤခဲအံၤ ကဟဲအသီတမျိုး, ကစၢ်ယွၤကမၤအသီတမျိုး, အဃိဒီးတချုးတၢ်ကဲထီၣ်န့ၣ် ကစၢ်ယွၤဒုးကူၣ်သ့ပှၤ, ပဘၣ်အိၣ်ကတဲာ်ကတီၤပသးဒ်လဲၣ်, ပဘၣ်မၤဒ်လဲၣ်, အဃိဒီးပဘၣ်ဃ့တၢ်ဟ့ၣ်ကူၣ်လၢကစၢ်န့ၣ်လီၤ. ဒ်သိးပကမၤစၢၤဘၣ်တၢ် မၤဂ့ၤဘၣ်တၢ်အဂီၢ်န့ၣ် ဆူညါ တၢ်ကမၤအသးဒ်လဲၣ်, ဒီးအခဲအံၤတၢ်အိၣ်သး, တၢ်အိၣ်သးဒ်လဲၣ် ပဘၣ်မၤသကိးလီၤ. လွံၢ်ဘီတဘီ, ဟံးန့ၢ်မူဒါဂဲၤလိာ်အါထီၣ်လၢပှၤကလုာ်အဂီၢ်. ပှၤကလုာ်အဂီၢ်ဒီး ပဘၣ်ဟံးန့ၢ်မူဒါဘါထုကဖၣ်အါထီၣ်လီၤ. အဂၤပမၤတဘၣ်. ပတဲနာ်က့န့ၣ်အိၣ်လီၤပတဲ, ဒီး တၢ်န့ၣ် တၢ်အိၣ်ဖှိၣ်အီၤဘၣ်အိၣ်လီၤဖးဒီး တၢ်ပၢတၢ်ပြး, ဘၣ်အိၣ်ဖးဒီး တၢ်ပၢတၢ်ပြးအဃိဒီး ပကမၤပဝဲ တၢ်သးခုကစီၣ်လီၤမ့ၢ်နီၤ, ပှၤဖျိအီၤလံာ်စီဆှံကၠိန့ၣ် ပကမၤသကိးတၢ်ဟီဒီး အိၣ်အီၤတဘျီတဘျီလၢအကြံပေးဉာဏ်ပေး ဟ့ၣ်ကူၣ်ဟ့ၣ်ဖး, ဘၣ်ဆၣ်သနာ်က့ဒီး တၢ်လီၤမုၢ်လီၤဖးသ့ၣ်တဖၣ်အိၣ်ထီၣ်ဝဲ, ဖုထံၣ်ဖုထီသ့ၣ်တဖၣ်အိၣ်ထီၣ်ဝဲ, ပဝဲပှၤခရံာ်ဖိ ပဝဲလၢနီၢ်သးတဖၣ် ပလီၤဖးအီၤန့ၣ် ပဖီၣ်လံာ်စီဆှံလီၤ တသံဘၣ်. အဝဲသ့ၣ်အီၤန့ၣ် ဖီၣ်တၢ်စုကဝဲၤစ့ၢ်ကီး လီၤဖးဘျီန့ၣ် သံလီၤ. အဃိဒီး ပဘၣ်ဘၣ်ယိၣ်ဒ်န့ၣ်, စီၤဒၤဝံးအနီၢ်ကစၢ်ဒၣ်ဝဲန့ၣ် တုၤလၢ တၢ်ကီတၢ်ခဲအိၣ်ထီၣ်လံ အပှၤကလုာ် ဘၣ်ဒုးတၢ်, ပှၤဒုးတဘူၣ်လၢၤဘၣ် စီၤကၤလံယါန့ၣ်, အဝဲဖဲန့ၣ်တဘျီန့ၣ် ဘၣ်ဟံးန့ၢ်မူဒါ လၢအသုးမုၢ်သံၣ်ဘိခဲလၢာ်အဂီၢ် လၢအပှၤကလုာ်ခဲလၢာ်အဂီၢ်န့ၣ် အဝဲဘၣ်ဟံးန့ၢ်မူဒါ လဲၤဒုးဝဲတဂၤလီၤ. ဒုးဝဲတဂၤဒီး မၤနၢၤကွံာ်ဝဲ, ဒီးဖဲန့ၣ်န့ၣ် တၢ်ခဲလၢာ်ဘၣ်လီၤဘၣ်စး ဒုၣ်ဒါဃ့ၢ်ကွံာ်အခဲလၢာ်. အဃိဒီးခဲအံၤန့ၣ် ပဝဲနာ်က့န့ၣ် ပဘၣ်ဒုးသကိး လၢတၢ်ထုကဖၣ်လီၤ. ပဘၣ်ဘါထုကဖၣ်အါအါလီၤ. စီၤယိၤသး, စီၤယိၤသးန့ၣ် ဘၣ်ဟံးန့ၢ်မူဒါ လၢထံဖိကီၢ်ဖိခဲလၢာ်အဂီၢ်လီၤ. အပှၤကလုာ်အဂီၢ်ဂ့ၤ, ကလုာ်ဂၤအဂီၢ်ဂ့ၤန့ၣ် ဘၣ်ဟံးမူ, တၢ်သၣ်ဝံၤလီၤဒိကအိၣ်ထီၣ်လီၤ. လၢ 7 နံၣ်အတီၢ်ပူၤအံၤဒ်တၢ်အီကူးအီပှဲၤကအိၣ်အဃိန့ၣ် စီၤပၤနဘၣ်မၤဒ်အံၤလီၤ. နဘၣ်ဘှီထီၣ်ဘုဖီ, နဘၣ်ပှ့ၤဘု, နဘၣ်ပာ်ဖှိၣ်ဘုလီၤ. လၢ 7 နံၣ်ဝံၤအလီၢ်ခံအသီ 7 နံၣ်န့ၣ် တၢ်သၣ်ဝံၤလီၤဒိ နးနးဖှီၣ်ဖှီၣ်ကဟဲဝဲလီၤ. အဃိဒီးနဘၣ်အိၣ်ကတဲာ်ကတီၤဆူနသးလီၤ. စီၤပၤတဲဒၣ် ပှၤအသူၣ်ဖးသးဆးဒ်သိးနၤတအိၣ်ဘၣ်. အဃိဒီး နၤန့ၣ် နဘၣ်ကဲထီၣ်စီၤပၤခံဂၤတဂၤ, ဒီးနဘၣ်ကတဲာ်ကတီၤလီၤ. ယအးလီၤလၢနစုပူၤလီၤ. အဝဲဟံးန့ၢ်မူဒါ, ရဲၣ်ကျဲၤတၢ်, ရဲၣ်ကျဲၤတၢ်. အဃိဒီး မုၢ်မဆါတနံၤအံၤ ပဝဲပခိၣ်ပနၢ်တနီၤနီၤဒ်ဒီး ကတဲာ်ကတီၤဃာ်အသး, အခဲအံၤပှ့ၤဝဲဒၣ် ဘု 2000 ဒီး အစ့အိၣ်ထဲန့ၣ်လီၤ. ပှ့ၤအီၤ ဘုဘ့ၣ် 2000 ဖိ နသးအီၣ်ဒံးလီၤ. နအီၣ်နပှၤတမှံၤ, မ့ၢ်ပကတဲာ်ကတီၤ, ပဝဲတနီၤနီၤန့ၣ် ဘုအတီၢ် 10, ဘုဘ့ၣ်အတီၢ် 10, မုၢ်ကဝဲတနံၤ တၢ်ကီတၢ်ခဲမ့ၢ်အိၣ်လၢထံထၣ်စွ့ဧါ, လၢလၢတပၤန့ၣ် ပှၤမ့ၢ်ဟဲဃ့ၢ်ထီၣ်န့ၣ် ပကတူၢ်လိာ်အဂီၢ်, ကတဲာ်ကတီၤဒုကတဲာ်ကတီၤအသး, ဘၣ်ဆၣ်နာ်က့န့ၣ် တမ့ၢ်တၢ်အန့ၣ်ဘၣ်, မ့ၢ်ဒၣ်လီၤတၢ်တစဲးဖိစ့ၢ်နီၤ. အဃိဒီး အလီၢ်အိၣ်လၢပဘၣ်အိၣ်ကတဲာ်ကတီၤပသး, လၢနီၢ်ခိအဂီၢ်မ့ၢ်ဂ့ၤ, လၢသူၣ်လၢသးနာ်က့န့ၣ် ပဘၣ်ကတဲာ်ကတီၤပသးလီၤ. မုၢ်မဆါတနံၤအံၤ တၢ်ဒုးတၢ်ဒီးပှၤအိၣ်ဝဲဒၣ်အကလုာ်ကလုာ်လီၤ. မုၣ်ကီၤလံၤ ဃုမၤဟးဂီၤပှၤလၢကျဲအါဘိလီၤ. အဃိဒီးတၢ်ဂ့ၢ်ကီခဲသ့ၣ်တဖၣ်အိၣ်ထီၣ်ဝဲ, လဲၤလၢ Croatia ပအိၣ်ဖှိၣ်န့ၣ် တၢ်ဂ့ၢ်အကီခဲအိၣ်ဝဲဒၣ် တခါခံခါ, ခံခါသၢခါ, ပဘၣ်ကတိၤဂ့ၢ်လိာ်တၢ် တုၤလၢတၢ်ဂ့ၢ်ကီခဲအိၣ်ထီၣ်အဂၤတခါန့ၣ် ပဆၢတဲာ်အီၤတသ့, ကီၢ်တကူၣ် တၢ်သွၣ်ခိၣ် ဟီၣ်ခိၣ်တအိၣ်လၢၤဘၣ်. ပှၤကဃိမ့ၣ်အူမ့ၢ်ပှၤဃိအီၤသ့ဧါ, ထဲပှၤအဲၣ်ဒိးဘှီလၢကူၣ်စ့ၢ်ဒီး ဟီၣ်ခိၣ်တအိၣ်လၢၤဘၣ်, ပှၤကခူၣ်လီၤတၢ်, တၢ်ဂ့ၢ်ကီခဲအိၣ်ထီၣ်တုၤလၢ, အဃိဒီး ပဘၣ်မၤသကိးက့ၤတၢ်ဒ်လဲၣ်, ပဘၣ်ဆိကမိၣ်က့ၤတၢ်ဒ်လဲၣ်, ဒီးဒ်သိးတၢ်ဖုၣ်ထံၣ်ဖုၣ်ထီသုတအိၣ်တဂ့ၤ, တၢ်လီၤမုၢ်လီၤဖးသုတအိၣ်တဂ့ၤအဂီၢ်န့ၣ် ပဘၣ်ကူၣ်ထီၣ်ဖးလီၤ, ပဘၣ်ဂဲၤလိာ်မၤတၢ်အါထီၣ်လၢပပှၤကလုာ်အဂီၢ်န့ၣ်လီၤ. ယဲၢ်ဘီတဘီအကတၢၢ်တဘီလီၤ. ဟံးန့ၢ်မူဒါဂဲၤလိာ်အါထီၣ်လၢတၢ်သးခုကစီၣ်အဂီၢ်, ပအိၣ်မူဒ်ပသးဒၣ်ဝဲအသိးတသ့ဘၣ်. သရၣ်ယူဒၤသၣ်အိၣ်လၢအထံလီၢ်ကီၢ်ပူၤန့ၣ် တၢ်မုာ်တၢ်ခုၣ်လီၤ. တၢ်လၢတၢ်ပှဲၤလီၤ. ဘၣ်ဆၣ်သနာ်က့န့ၣ် အသးတမံဘၣ်, ဒ်ကစၢ်ခရံာ်တဲဒၣ်လဲၣ်, ဒုးကဲထီၣ်ပှၤကလုာ်ခဲလၢာ်လၢယပျဲၢ်ယဘီၣ်, လဲၤလၢဟီၣ်ခိၣ်ဒီဘ့ၣ်ညါ စံၣ်တဲၤတဲလီၤတၢ်သးခုကစီၣ်. အဃိဒီးအဝဲအိၣ်လၢထံလီၢ်ကီၢ်ပူၤန့ၣ် တၢ်မုာ်ဒိၣ်မး, ဘၣ်ဟဲဝဲဒၣ်လၢကီၢ်ပယီၤ, ဟဲဝဲဘၣ်တူၢ်ဆါအသး, ဘၣ်အိၣ်လၢတြၢ်အပူၤ အဃိဒီးတၢ်ဂ့ၢ်ကီခဲဒ်န့ၣ်အိၣ်ဝဲဒၣ်, ဘၣ်ဆၣ်နာ်က့လၢယွၤအဂီၢ်န့ၣ် အဝဲတူၢ်ဆါအသး အဃိဒီး ဘၣ်ဟံးန့ၢ်မူဒါ, ဘၣ်ဟံးန့ၢ်အါထီၣ်မူဒါ. သရၣ်ဒိၣ် Doctor အီနညိ ပလဲၤလၢ သးယၤဝံတံၣ် တၢ်မၤလိတဘျီ, တၢ်မူထီၣ်ဂဲၤထီၣ်တၢ်မၤလိ အဝဲသိၣ်လိတၢ်တဲတၢ် တၢ်မၤတခါ သးတမၤအီၤတုၤသးသံဘၣ်. ဘၣ်ဆၣ်ကစၢ်ယွၤအတၢ်မၤဒီး သးကမၤတုၤသးသံလီၤ. ဒီးအဝဲဟးထီၣ်ဝဲဒၣ်လၢ Croatia နဲၣ်ရွဲၣ်အပူၤဒီး လဲၤမၤတၢ်လၢလွဲၢ်ကီၢ်, ဒီးတဲဒၣ်ခဲအံၤသးလဲၤမၤတၢ် သးတၢ်မၢလီၤလၢ မြို့, ဖဲန့ၣ်အခါန့ၣ် မြို့ တကဲထီၣ်ဒ်တၢ်အိၣ်ဖှိၣ်ဒံး, တၢ်ကီၢ်တဘ့ၣ်ဒံးဘၣ်. ဒီးအဝဲတဲဝဲတခါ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  တဲသးလဲၤ ဖဲန့ၣ်ဝဲပှၤဘျၢထံ သးလဲၤန့ၣ် ပှၤဘျၢထံအဂၤ 30, 20, 30, 20, 30, တၢ်ခုၣ်ဒိၣ်, တဲတဲတဲတခါတခါဝံၤဘျီဒီး တဲဒၣ်မ့ၢ်ပှၤကသံကွၢ်တၢ်အိၣ်ဧါ, ပှၤဘှ့းပျူၤနၤ, ယဂဲၤဆၢထၢၣ်ယတဲအီၤ, သရၣ်ဧၢ, နတဲတၢ်န့ၣ်မ့ၢ်, အဃိဒီးမုၢ်မဆါတနံၤအံၤ ပခိၣ်ဝ့ဆၢၣ်န့ၣ် ပခိၣ်ပနၢ်ဒ်န့ၣ် ပတၢ်ထံၣ်ထဲလၢဟီၣ်ခိၣ်တဖၣ်, တၢ်ဒၣ်နမ့ၢ်သရၣ်ဒိၣ်, doctor, အီနဲၣ်ညိၣ် ခိၣ်ဝ့ဆၢၣ်နဲၣ်ရွဲၣ်မၤတ့ၢ်တၢ်, တုၤမ့ၢ်ပှၤနၢ်ဟူလၢခိၣ်ဝ့ဆၢၣ်မၤတ့ၢ်တၢ် doctor ကဟဲလီၤန့ၣ် ပှၤရၢန့ၣ်ကနီၣ်လံ ကနီၣ်တဘီဟီန့ၣ် နလဲၤတဘီဟီန့ၣ် နတဲလီၤတၢ်အၢ, တၢ်လၢကစၢ်ခရံာ်န့ၣ် မ့ၢ်ပှၤလၢအအုၣ်က့ၤခီၣ်က့ၤတၢ်တဂၤ, မ့ၢ်ပှၤလၢနမ့ၢ်စူၢ်က့ၤနာ်က့ၤအီၤန့ၣ် နကဒိးန့ၢ်ဘၣ်တၢ်မူထူယိာ်လီၤ. မ့ၢ်, မ့ၢ်ပှၤအၢၣ်လီၤနၤ, ပှၤစူၢ်က့ၤနာ်က့ၤလီၤ. အဃိဒီး မုၢ်မဆါတနံၤအံၤ ပှၤလၢအဖျိထီၣ် M.Div အဖျဲးန့ၣ် ခိၣ်ဝ့ဆၢၣ်ကိးဂၤ, အဖျိထီၣ် M.Div ဟဲညၣ်ထီၣ်လၢဟဲက့ၤအီၤကီၢ်ကိးဒံးဧါ, အဖျိထီၣ်လၢကီၢ်ကၠိ ဒ်သိးယၤဒီး အတဲာ်အတီၤတအိၣ်ဒီး နပျၢ်လီၤလၢတၢ်မၢလီၤ, ထွံၣ်ဖိဃ့ၢ်န့ၣ် ဖးဆါကခုၣ်ဧါ, နလဲၤတဲနာ်က့ၤအဘီ 100 န့ၣ် တၢ်တဂၤအံၤန့ၣ် အဃိဒီးမုၢ်မဆါတနံၤပဘၣ်ဆဲး ခိၣ်ဝ့ဆၢၣ်နဲၣ်ရွဲၣ် သုဆိကမိၣ်ပမၤတဘၣ်, လီၤဆူတၢ်မၢလီၤ, ဝဲဒၣ်ပကကဲခိၣ်ဝ့ဆၢၣ်နဲၣ်ရွဲၣ်လီၤ. အဝဲတဲဒၣ်ဖိဧၢ နတဲဒၣ်မ့ၢ်, ဘၣ်ဆၣ်သနာ်က့န့ၣ် ဘောလုံးတသင်းန့ၣ် အန့ၣ် နီၣ်တၢ်မံတဂ့ၤန့ၣ် တညီဘၣ်. ယတဲနီၣ်တၢ်မံဂ့ၤနာ်က့ ရှ့တၢ်ပဆူဂိၤမးတကိးန့ၣ် တၢ်ကဂိၤတဘျီဘျီ. အဃိဒီး မုၢ်မဆါတနံၤအံၤ ယဲယတၢ်ဆိကမိၣ်ဟဲဒံး, အခဲအံၤန့ၣ်လၢပကီၢ်ဆီထံအပူၤ ပဘၣ်ဆဲးအံၤ သရၣ်သမါလၢအအိၣ်လၢတၢ်အိၣ်ဖှိၣ်အပူၤလၢ တၢ်အိၣ်ဖှိၣ်အပူၤလၢ ဒ်သိးအခဲအံၤ ခင်ကြီးဆိုရင် သရၣ်အိၣ်ခံဂၤ, ကဲသရၣ်ဒိၣ်ဆၢထံၣ်လီၤလၢတၢ်မၢလီၤ. သရၣ်ဒိၣ်ပၢၤကီၢ်န့ၣ် အိၣ်လၢတၢ်အိၣ်ဖှိၣ်ပူၤ, ကဲ လၢ န့ၣ်ခုၣ်လၢာ်တီ သရၣ်ဒိၣ်ဝါမီ လီၤလၢတၢ်မၢလီၤ, သရၣ်ဒိၣ်ကၠီၣ်ထွဲအိၣ်တ့ၢ်လၢတၢ်အိၣ်ဖှိၣ်ပူၤ ဘၣ်မၤဒ်န့ၣ်, အခဲန့ၣ်လဲၤပျဲထီၣ်လီၤလၢ ပှၤအဖျိထီၣ် လၢတီၢ်ကၠိ လၢ ပကီၢ်ကၠိရၢဒၣ် လဲၤတဲတၢ်မၤတဘၣ် ပှၤဃးဖုၣ်ဃးလဲၢ်ဘျီဒီးပျံၤတၢ်, ကတဲတၢ်အုၣ်က့ၤခီၣ်က့ၤတသ့ဘၣ်, အိၣ်လီၤလဲၤသိၣ်လိမုၢ်ကၠိတခါလီၤ. သိၣ်လိမုၢ်ကၠိ တဲတၢ်အခွဲးမးတအိၣ်, အခဲအံၤယူၤလိာ်, ယူၤလိာ်သရၣ်မုၣ်တဂၤန့ၣ်လၢပသံၣ် ဟဲဝဲ, ဒီးအခဲအံၤပှၤတဲ တဘၣ်ဘါယွၤတဂ့ၤ, ဘါယွၤမးတဘူၣ်ဘၣ်, ဘါယွၤမးတသ့ဘၣ်, ဘၣ်သိၣ်လိတၢ်မုၢ်ကၠိလီၤ. နမၤဒ်လဲၣ်. မ့မ့ၢ်ဒ်သိး အခီပညီန့ၣ် ပှၤလၢ တၢ်လဲၤခီဖျိအါ ဝၤယ့ၣ်ရၢန့ၣ် ကဆိကမိၣ် နကူၣ်ထီၣ်တၢ် ဒီး နတရံးတရးအီၤန့ၣ် ကသ့, ယဲကွဲယၤတဘျီ, ကွဲယၤတဘျီန့ၣ် ယတတဲကစၢ်ခရံာ်အဂ့ၢ်, ယလဲၤန့ၢ်အီၤလၢထါ, ယတဲန့ၢ်အီၤထါဒ် ယထီၣ်န့ၢ်အီၤဒ် ယထီၣ်ကစၢ်ခရံာ်အဂ့ၢ်တဘျီ, ယမၤဒ်အီၤဒ်, ကတြီယၤတြီယတသ့, ယဂဲၤန့ၢ်အီၤနံၣ်ထီၣ်သီအဂ့ၢ် ပပှၤကညီဟဲလီၤဒ်လဲၣ်, ပပှၤကညီလီၤစၢၤဒ်လဲၣ်, ထါထူထါယွၤအိၣ်ဒ်လဲၣ်, ပှၤမိၢ်ပၢ်ဖံဖုအတၢ်ကတိၤ တၢ်စံၣ်စိၤတဲစိၤအိၣ်ဒ်လဲၣ်, ကစၢ်ခရံာ်ကတဲတ့ၢ်တၢ်ဒ်လဲၣ်, ယတဲအီၤတခါတခါ, တၢ်တနၤမၤခီစဲးဝံၤမုၢ်ဆ့ၣ်ဒီး ယအီၣ်မ့ၤယသးက့ၤ, အဝဲအိၣ်ဝဲ သရၣ်, သရၣ်ဖျိ, နသးတဘါကတၢၢ်အံၤ မၤကတၢၢ်လၢတၢ်ဘါမီၤန့ၣ်, ဒီးတဲဘၣ် သုအီၣ်ဘှါ သုဆိကမိၣ်ဘၣ်တဘါယွၤလၢဒီး တဲအါ, နစးထီၣ်တၢ်ဘါနဘၣ်ဘါကတၢၢ်လီၤ, ဘျီဒီး ယဘၣ်လဲၤဘါထုကဖၣ်ကတၢၢ်အံၤဒီး မၤခီစဲးဒီတနၤလီၤ. အဃိဒီး ပဘၣ်မူပအိၣ်မူလၢဟီၣ်ခိၣ်တဘ့ၣ်ချၢ ပဘၣ်ကူၣ်ထီၣ်တၢ်မ့ၢ်နီၤ, ပဘၣ်ဆိကမိၣ် ပမ့ၢ်မၤဒ်လဲၣ် ကပူၤဖျဲးဒီး တၢ်ကီတၢ်ခဲဒ်လဲၣ်, ဒီးတၢ်ဘၣ်ဒိဘၣ်ထံးကအိၣ်ဒ်လဲၣ်, ကတအိၣ်ဒ်လဲၣ်န့ၣ် အဝဲအံၤပဘၣ်ဆိကမိၣ်လီၤ. အခဲမုၢ်မဆါတနံၤန့ၣ် ပဝဲသ့ၣ်တဖၣ်န့ၣ် တၢ်သးခုကစီၣ်လၢပကဂဲၤလိာ်အါထီၣ်, ပကဂဲၤလိာ်အါထီၣ်အဂီၢ်န့ၣ် ယကွၢ် ကီၢ်ခိၣ်ကီၢ်နၢ်ဒီး မ့ၢ်လဲၤအိၣ်ဖှိၣ်လီၤဒီး မ့ၢ်အတၢ်ရ့ဒိၣ်ထဲလဲၣ်ထဲလဲၣ်, အိၣ်ဖှိၣ်မးတကတၢၢ်ဟဲက့ၤဧါ. ယဲယမ့ၢ်လဲၤတၢ်အိၣ်ဖှိၣ်န့ၣ် စးထီၣ်လၢ တၢ်ပှၤဃုထၢကမံးတံာ်ခဲလၢာ်လီၤန့ၣ်, စးလၢ ပိာ်မုၣ်ကရၢကမံးတံာ်န့ၣ် တုၤလၢကီၢ်ပၢဆှၢကမံးတံာ်, ဒီးယဘၣ်လဲၤအိၣ်ဖှိၣ်န့ၣ် ပှၤမ့ၢ်အိၣ်လီၤ ပှၤလဲၤတဘျီဘျီ ပှၤလဲၤအိၣ်ဖှိၣ်ဝံၤ ပှၤမူဒါဝံၤပှၤဟဲက့ၤ, ယဲယဘၣ်အိၣ်ဖှိၣ်တုၤလၢအကတၢၢ်လီၤ, တနွံလီၤ. အခဲအံၤ Croatia န့ၣ်ဒ်လီၤ. ယလဲၤ မုၢ်ဂၤန့ၣ် Doctor ထံ ထံၣ်ဝဲလူၤကၠိ ဟဲက့ၤ, ဟဲက့ၤလီၤ ယလဲၤအီၤ, ယတဲနမ့ၢ်ကီၢ်နဲၣ်ရွဲၣ်ဒီးဂၤညါ, နအိၣ်ဖှိၣ်တဝံၤနဟဲက့ၤ, ယလဲၤအီၤ, တနံၤညါအံၤ အိၣ်မးကပအိၣ်ဖှိၣ်တုၤလၢအနၣ်ရံၣ် 10, တဝံၤ, တဝံၤအဝဲတဲလီၤ, သရၣ်ဖျိ နတဲဃာ်သရၣ်ဒိၣ်နံၣ်ဒိၣ်ထူ နက့ၤပိာ်အခံဧါ, ခဲအံၤလၢအဝဲကက့ၤလီၤ နမ့ၢ်သးက့ၤန့ၣ်ကတဲာ်ကတီၤ တၢ်ပအိၣ်ဖှိၣ်မးတဝံၤဒ်, နဆိအိၣ်ထဲအဝဲအကါတခိၣ်ဧါ, လဲၤကးအိၣ်ပီၢ်လၢ အိၣ်ဖှိၣ်တုၤအဝံၤလီၤ. မူဒါ ယကီၢ်နာ်န့ၢ်ယၤ ဃုထၢယၤ လၢယဘၣ်လဲၤအိၣ်ဖှိၣ် ယဘၣ်ဒိကနၣ်တၢ်, တၢ်ဂ့ၢ်လီၤဆီအိၣ်ဒ်လဲၣ် ယဘၣ်ဟဲက့ၤတဲတၢ်. အဃိဒီး Croatia န့ၣ်နာ်န့ၢ်ယၤ, ကစၢ်ယွၤန့ၣ်နာ်န့ၢ်ယၤ, ယဘၣ်မၤအဂ့ၤကတၢၢ်. ယကဟဲန့ၣ်တၢ်ကီတၢ်ခဲ, တၢ်ကီတၢ်ခဲန့ၣ် မၤကလဲၤလဲၤအိၣ်တဘျီ ယဟဲန့ၣ် ယဘှီယ cycle တခိၣ်န့ၣ် လၢ 7 ကလး, 7 ကလး 2 ကထိ ဒီးမၤကဟဲတဘျီဒီး ယဆိကမိၣ်လၢကျဲဃ့လံ မူခိၣ်စူၣ်ပသ့တဘျီန့ၣ် တၢ်လီၤဘျၢၣ်, ယဘၣ်နီၣ်ပသ့ cycle မၤဖျိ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  ကနၣ်တဘျီန့ၣ် ယဟဲတဘျီ ကိၣ်လၢ်သူအတဲဒၣ် ဖါတံၢ်, န cycle တခိၣ် အအ့ၣ်ကဲဝဲဖဲန့ၣ် ထံဝဲနုာ် ကပံာ်ဝဲနုာ်ပှဲၤ, ယတဲမ့ၢ်ယဲနီၣ်လၢကပံာ်ကျါ နဘၣ်ခွဲအ့ၣ်ကဲလီၤ. မၤတဘၣ်, အိၣ်ကစၢ်ယွၤအိၣ်, ယဲတုၤ ယကဘၣ်မၤဒ်လဲၣ် ယကွၢ် ယပၢ်တၢ်အံၤဖျၢၣ်ဒုး ဘ့ၣ်တစဲး, ယကဘၣ်မၤဒ်လဲၣ်. ဘၣ်ဆၣ်ယဲတုၤယအီၣ်ဒီးယ Facebook, ယအီၣ်ဒီး line မး တၢ်သီၣ်ညီ ကျံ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 , အကျါန့ၣ် ပှၤဆှၢန့ၢ်ယၤတၢ်ကလုၢ်တဲဒၣ်, သရၣ်ဧၢ, လဲၤဟံးနတိၢ်မၤဘူၣ် လၢသရၣ်ဒိၣ်အဲၣ်လီၤလါအအိၣ်, ယပာ်ဃာ် ယမၢပှၤလဲၤပာ်ဃာ်န့ၢ်နၤဖဲန့ၣ်, ယဟဲကွၢ်အိၣ်တကဒိၣ် ဃ့, ကစၢ်ဧၢ, တၢ်ဘျုးဖးဒိၣ်လီၤ. ခဲအံၤကလဲၤအိၣ်ဖှိၣ်, ကလဲၤအိၣ်ဖှိၣ်ဒၣ် တုၤနလဲၤအိၣ်ဖှိၣ်နသ့ၣ်ညါလီၤ. သုဆိကမိၣ် အိ တၢ်သုနလဲၤအိၣ်ဖှိၣ်လါစ့ကလၢာ်လီၤ, န့ၣ် 2 ကလး 3 ကလး 4 ကလး 5 ကလး, မ့ၢ်အိၣ်တကလီၤန့ၣ်လၢ တလၢဘၣ်. နလဲၤတုၤတဘျီန့ၣ် ပၢဆှၢကမံးတံာ်တဂၤ တကလီၤ, ဟါ, ကီၢ်နဲၣ်ရွဲၣ်န့ၣ်တဂၤခံကလီၤ, ဟ့ၣ်, ဟါ, ဟါဝဲၤကျိၤအန့ၣ်တကျိၤတမျိုး အန့ၣ်တကျိၤတမျိုး, လီၤယဘၣ်ဟ့ၣ်တၢ်ကစီၣ်, မၤဂ့ၤယလဲၤယဘၣ်ဟ့ၣ်တၢ်ကစီၣ်တဘျီ ဒီးယတဲအီၤ ပဘၣ်ဂဲၤလိာ်အါထီၣ်လၢတၢ်သးခုကစီၣ်တၢ်ဖံးတၢ်မၤ, ဘၣ်ဆၣ်ပဟဲဖဲအံၤတဘျီန့ၣ် ဟါ, ပၢဆှၢကမံးတံာ်တဂၤတကလီၤ, တၢ်တၢ်နဟဲလၢကျဲမး နဘၣ်ဟဲကီကီခဲခဲ, နဟဲတုၤဖဲအံၤနအီၣ်အီထီၣ်ညၣ်ဖိတလိၣ် နဘၣ်က့ၤဝံပသ့ နဒံးနကမၣ်, ခွ့ဆၢခိၣ်ဒီးနံၣ်ပသ့, အဘျီမၤကဘျီ ယတဲယသးကလဲၤလီၤ, ယထုးထီၣ်ယစ့ယလဲၤ လီၤကွဲးလီၤ ဖၠးန့ၢ်အဝံၤလံဘၣ်, receipt, ဖၠး receipt ဝံၤ လီၤကွၢ်သရၣ်ဟဲဂ့ၤ, ဟါ, လီၤနဟ့ၣ်ဝံၤလံဘၣ်ယၤန့ၣ်, အဘျီကွၢ်ကွၢ်ဝဲဘျီဒီး အိၣ်, သုခံဂၤန့ၣ်, ကီၢ်နဲၣ်ရွဲၣ်ဟ့ၣ်ဒ်သုဝံၤလံဒီး, အီ တၢ်ဆိၣ်ဂ့ၤလီၤ, စ့ခါက့ၤက့ၤဒၢနုာ်လၢပၢ်တၢ်အံၤပူၤလီၤ. အဃိဒီး ဒ်လဲၣ်န့ၣ် တၢ်လၢယအဲၣ်ဒိးတဲန့ၣ်, တၢ်ဂ့ၢ်ကီခဲဒုးအိၣ်အကလုာ်ကလုာ် ဘၣ်ဆၣ်ပဘၣ်ဂဲၤလိာ်လီၤ, ပဘၣ်ဂဲၤလိာ်. ဒီးတုၤမ့ၢ်ပဂဲၤလိာ်ဒ်န့ၣ်န့ၣ် ကစၢ်ယွၤစ့ၢ်ကီးန့ၣ် တအိၣ်မံခ့ဘၣ်. ကစၢ်သ့ၣ်ညါဝဲ, ယကၤအီၣ်ကံတဘ့ၣ်, မၤကဲပသးဒိတၢ်ဂီၤ, ပှၤဘၣ်ဒိတၢ်ဂီၤလီၤ ဖဲန့ၣ်တဘျီဒီး သရၣ်သးစူၤ, သရၣ်ဒိၣ်သးစူၤဧါတဲဒၣ် ဒီးပမ့ၢ်ဒိတၢ်ဂီၤဒ်န့ၣ်န့ၣ်, လီၢ်ခံမး အခဲအံၤဒုးတမ့ၢ်အီၤဘၣ် လီၢ်ခံ, ပကမၤအီၤ uniform ဖိ, အီကံဖိတဂၤတဘ့ၣ်တဂၤတဘ့ၣ် ဒ်သိးသိးမး ပမ့ၢ်ဘၣ်ပှ့ၤဒီးပကပှ့ၤန့ၣ်, အဘျီဒီး တၢ်ခဲမုၢ်ဆ့ၣ်အီၤပှၤကဒိတၢ်ဂီၤန့ၣ်, တနံၤညါအံၤပှၤကၠီၣ်ညါဒံးအဘျီဒီး, သရၣ်ကၠိခိၣ်, သရၣ်ကၠိခိၣ်ဧါဒီး, က့ၤဆဲးကျၢဒီးအမါဝံၤလီၤဒီး မုၢ်ဆ့ၣ်ဒီးဟဲစိာ်, ဟဲစိာ်လီၤဒုးကၤလီၤတဂၤ တဂၤတဘ့ၣ် တဂၤတဘ့ၣ်, ဒီးပသးဟ့ၣ်အပှ့ၤအီၤတဲတလိၣ်ဘၣ်, ကၠိခိၣ်အမါ, တဲဒၣ် ဟ့ၣ်မၤဘူၣ်ဝဲသရၣ်သမါလီၤ တၢ်ဆိၣ်ဂ့ၤလီၤ. အိၣ်ပသးဟဲက့ၤအနံၤ တဲဒၣ်လဲၤကွၢ် လဲၤဘိဖဲန့ၣ်လဲၤရ့, ခိရံယၤဟ့ၣ်လီၤဝဲအီကံအသီလီၤ. ဟံးအီၤတဂၤတဘ့ၣ်, ဟဲက့ၤစိာ်အီၤတဂၤတဘ့ၣ်. သရၣ်မုၣ်ကဲပလံၤအီၤတဲဒၣ် ဟဲအိၣ်သကိး, လဲၤအိၣ်သကိးလီၤဒီး ပလဲၤသၢဂၤ, ပလဲၤအိၣ်သကိးလီၤဒီး ဟ့ၣ်ပှၤထဲကူတဂၤတဘ့ၣ်. ဝဲတၢ်ဆိၣ်ဂ့ၤလီၤဒီး ဟဲက့ၤတုၤမၤနံၤကၢၤလီၤ ယဖိဒိၣ်ခွါ သရၣ်ဟ့ၣ်သါတဲဒၣ် တံဖျိ တၢ်ဂၢၢ်ခါဒုးဘၣ်လံ, တၢ်ဂၢၢ်ခါဘူးထီၣ်လံ, ဘၣ်ဟ့ၣ်တံဖျိအီကံဖိတဘ့ၣ်, လီၤဘ့ၣ်လီၤဝဲအီကံကလၢၤ ကစၢ်ယွၤ, ကစၢ်ယွၤအဘျုးအီၤန့ၣ် လၢဝဲပှဲၤဝဲလီၤ, လၢဝဲပှဲၤဝဲလၢပဖီခိၣ်, လိၣ်ဒၣ်ထဲတမံၤလၢ ပဘၣ်ဂဲၤလိာ် ဟ့ၣ်လီၤပသး, ဟ့ၣ်လီၤပသးအါထီၣ်လၢ ကစၢ်ယွၤအတၢ်ဖံးတၢ်မၤပူၤန့ၣ်လီၤ. အဃိဒီးတဂီၤညါအံၤ တၢ်ဟံးန့ၢ်မူဒါ ဂဲၤလိာ်အါထီၣ် လၢဟံၣ်ဖိဃီဖိအဂီၢ် တကးဘၣ်လၢဒူသဝီအဂီၢ်, လၢပှၤကလုာ်အဂီၢ်, လၢတၢ်သးခုကစီၣ်အဂီၢ်န့ၣ် ပကဂဲၤလိာ်သကိးခါဆူညါအါထီၣ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသးတဂီၤညါအံၤလီၤ. မ်ယွၤဆိၣ်ဂ့ၤကလုၢ်ကထါ ဆိၣ်ဂ့ၤက့ၤပဝဲကိးနီၢ်ဒဲးတက့ၢ်. တၢ်ဘျုး.